နီၢ်ကစၢ်ဆံးဘၣ်ဆၣ် လၢမုၢ်ဂၤနီၢ်ဖီအဖးကပူၤန့ၣ် အိၣ်ဒီးမိၢ်ဟဲသၣ်, ပသၢသၣ်, တအ့, သပၢၤဒီးအံသၣ်တဖၣ်န့ၣ်လီၤ. ဘၣ်တနံၤ အံသၣ်ဖိဆိကမိၣ်ထီၣ်ဝဲဒၣ်, ယမ့ၢ်ယဲပှၤဆံးကတၢၢ်လၢဖးကပူၤအံၤလီၤ. ယတဂိာ်လၢပှၤဂၤအဂီၢ်မးလဲၣ်. အံသၣ်ဖိဆိကမိၣ်ဆံးလီၤအသးဝံၤ ဟးထီၣ်လၢဖးကပူၤန့ၣ်လီၤ. ဖဲမုၢ်ဂၤနီၢ်ဖီဖီကသူအကတီၢ်န့ၣ်, အံသၣ်ဖိတအိၣ်အဃိ တၢ်ကီဘၣ်အီၤလံ. မိၢ်ဟဲသၣ်, ပသၢသၣ်, ဒီးတအ့သ့ၣ်တဖၣ်စ့ၢ်ကီး လူၤဃုက့ၤဝဲအံသၣ်ဖိန့ၣ်လီၤ. အဝဲသ့ၣ်ထံၣ်က့ၤဝဲအံသၣ်ဖိလၢတၢ်တဒၢဒီး ကိးက့ၤဝဲဆိဟ့ၣ်လီၤ. တဲစ့ၢ်ကီးဝဲ, အံသၣ်ဖိတအိၣ်အဃိ ပကသူတဘဲဘၣ်န့ၣ်လီၤ. အံသၣ်ဖိသ့ၣ်ညါက့ၤဝဲလၢ ကသူန့ၣ် တၢ်အိၣ်အလၢပှဲၤဘၣ်ဆၣ် အဝဲမ့ၢ်တအိၣ်ဘၣ်န့ၣ် တလၢတပှဲၤဘၣ်. အံသၣ်ဖိနၢ်ပၢၢ်က့ၤဝဲအလုၢ်အပှ့ၤန့ၣ်လီၤ. လၢခံအံသၣ်ဖိသ့ၣ်နီၣ်ပီၢ်ယၢ်လီၤက့ၤအသးဒီး သ့ၣ်ညါက့ၤဝဲလၢအနီၢ်ကစၢ်ဆံးဘၣ်ဆၣ် ကဲဘျုးလၢပှၤဂၤအဂီၢ်န့ၣ်လီၤ.